Shalom, မ်ယွၤအတၢ်ဃူတၢ်ဖိးအိၣ်ဒီးသုကိးဂၤဒဲးတက့ၢ်. ကစၢ်ယွၤအကလုၢ်ကထါဖုၣ်ကိာ်ဖိ လၢတၢ်ဟ့ၣ်ဂံၢ်ဘါအဂီၢ်, ဖဲလံာ်ကလီးစဲးခိၣ် 4 ဆၢဖိ 5 န့ၣ် စံးဝဲဒၣ်ဒ်လဲၣ်, လဲၤတၢ်လၢတၢ်ကူၣ်သ့လၢပှၤအိၣ်လၢခိအမဲာ်ညါ, ဒီးပှ့ၤက့ၤတၢ်ဆၢကတီၢ်တက့ၢ်. ပဝဲပှၤလၢစူၢ်က့ၤနာ်က့ၤကစၢ်ယွၤကိးနီၢ်ဂၤဒဲး, ပအိၣ်လၢဟီၣ်ခိၣ်တဘ့ၣ်အံၤအပူၤလီၤ. ဘၣ်ဆၣ်နာ်က့န့ၣ်, တမ့ၢ်လၢခီပညီန့ၣ် ပကဘၣ်လီၤဂာ်ဒီးဟီၣ်ခိၣ်ခဲလၢာ်ဘၣ်. လၢဟ့းလ့ၣ်ကျိာ်န့ၣ် ဟီၣ်ခိၣ်န့ၣ် အခီပညီအိၣ်ဝဲဒၣ်သၢမံၤ. ဟီၣ်ခိၣ်တၢတဖျၢၣ်န့ၣ် မ့ၢ်ဒၣ်ဟီၣ်ခိၣ်မုၢ်လိၣ်လၢပအိၣ်လၢအပူၤ, လၢမုၢ်မဆါတနံၤညါအံၤ, ဟီၣ်ခိၣ်ကပ့ၤဝဲန့ၣ် ပကိးဟီၣ်ခိၣ်ကပ့ၤ. ဟီၣ်ခိၣ်ခံဖျၢၣ်တဖျၢၣ်န့ၣ် မ့ၢ်ဒၣ်ပှၤဟီၣ်ခိၣ်ဖိ, ဒ်သိးလံာ်ယိၤဟၣ်အခိၣ် 3 ဆၢဖိ 16 ဂ့ၢ်ဒ်ယွၤအဲၣ်ဟီၣ်ခိၣ်ဖိ, ကီၤလၤဝါစံးဝဲဒၣ်ယွၤအဲၣ်ဟီၣ်ခိၣ်လီၤ. အဝဲန့ၣ်မ့ၢ်ပှၤကညီပှၤဟီၣ်ခိၣ်ဖိ. ဟီၣ်ခိၣ်သၢဖျၢၣ်တဖျၢၣ်ခီန့ၣ် မ့ၢ်အံၤတဃၣ်ဟီၣ်ခိၣ် ဖျါဖဲလံာ် 1 ယိၤဟၣ်ခိၣ် 2 ဆၢဖိ 15, အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ. ပှၤနီၢ်တဲကၢ်လီၤ, ကစၢ်ယွၤအဲၣ်သ့ဒီး လံာ်ယိၤဟၣ်ခိၣ် 3 ဆၢဖိ 16 ယွၤအဲၣ်ဟီၣ်ခိၣ်ဒီး ခဲအံၤတဲဘၣ်လၢအဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤ, ဟီၣ်ခိၣ်အအံၤတဃၣ်ဟီၣ်ခိၣ်န့ၣ် မ့ၢ်ဟီၣ်ခိၣ်တဘ့ၣ်လၢ အိၣ်လၢမုၣ်ကီၤလံၢ်အတၢ်ပၢတၢ်ဆှၢအစိအကမီၤဖးလၢ်, ဒီးပှၤတဖၣ်လၢခီပညီဒိးပၢဒိးဆှၢသးလၢဟီၣ်ခိၣ်အအံၤတဃၣ်အတၢ်သူၣ်လီသးကွံဖးလၢ်, ဝဲန့ၣ်န့ၣ် ကိးလၢပှၤအံၤတဃၣ် လဲၤတၢ်လၢတၢ်ကူၣ်သ့လၢပှၤအိၣ်လၢခိမဲာ်ညါ စံးတၢ်န့ၣ်, လဲၤတၢ်လၢတၢ်ကူၣ်သ့လၢပှၤအံၤတဃၣ်အမဲာ်ညါ. လၢတၢ်န့ၣ်အဃိန့ၣ် ကစၢ်ယွၤအခ့အပှၤ စီၤပီလူး သိၣ်လိပှၤ လၢ ဖဲလၢပအိၣ်မူလၢဟီၣ်ခိၣ်တဖျၢၣ်အံၤအချၢန့ၣ် ပကဘၣ်မၤတၢ်ခံမံၤ. တၢတမံၤန့ၣ် ပကဘၣ်အိၣ်မူလၢပှၤအံၤတဃၣ်ဖိအသိးအကျါ ပှဲၤဒီးတၢ်ကူၣ်သ့ တၢ်သူၣ်ဆးသးဆး ဒ်သိးပသုတဘၣ်ဟီၣ်ခိၣ်တဘ့ၣ်အံၤယူၢ်လီၤပှၤတဂ့ၤ, ဒ်သိးဟီၣ်ခိၣ်တဘ့ၣ်အတၢ်ကလုာ်ကလိၤ, ဟီၣ်ခိၣ်တဘ့ၣ်အတၢ်ခံးတၢ်နၤ အတၢ်လံၣ်တၢ်လီ, ဟီၣ်ခိၣ်တဘ့ၣ်အံၤ အတၢ်သူၣ်လီသးကွံ အတၢ်ဂ့ၤတၢ်ဝါ, သုတယူၢ်လီၤပှၤ သုတလွဲန့ၢ်ပှၤတဂ့ၤအဂီၢ်န့ၣ်, စီၤပီလူးစံးဝဲဒၣ်လၢ ပကဘၣ်လဲၤတၢ်လၢတၢ်ကူၣ်သ့ အအံၤတဃၣ်ဂုာ်ကျဲးစၢး ဒ်သိးကထုးပဝဲဒၣ်သ့ၣ်တဖၣ် ယံၤထီၣ်ဒီးကစၢ်ယွၤ အအံၤတဃၣ်အတၢ်သူၣ်လီသးကွံ တၢ်ဃံတၢ်လၤ အတၢ်အၢတၢ်သီတၢ်ခံးတၢ်နၤ ဂုာ်ကျဲးစၢးမၤဝဲလၢကိးကပၤဒဲး, ဒ်သိးပဝဲဒၣ်သ့ၣ်တဖၣ်န့ၣ် ပကယံၤထီၣ်ဒၣ်ဝဲဒီးကစၢ်ယွၤတက့ၢ်. လၢတၢ်န့ၣ်အဃိန့ၣ် ကစၢ်ယွၤဘၣ်သးလၢ ပကဘၣ်လဲၤတၢ်လၢတၢ်ကူၣ်သ့ ပှၤကွဲးလံာ်တၢ်ကတိၤဒိ စံးဝဲဒၣ်ဒ်လဲၣ်, ပှၤဟးဂီၤဖိန့ၣ် နၤတၢ်ကိးမံၤဒဲးလၢနၢ်ဟူဝဲလီၤ. လၢတၢ်န့ၣ်အဃိဒၣ်န့ၣ် စီၤပီလူးသိၣ်လိပှၤ ဒ်သိး ပကအိၣ်မူလၢဟီၣ်ခိၣ်တဘ့ၣ်အချၢန့ၣ် လီၤဂာ်လၢပပာ်တီပာ်လိၤသး ဒီးတနာ်န့ၢ်ပှၤဂုၤပှၤဂၤနီတဂၤဘၣ် ဒ်န့ၣ်မ့ၢ်ဧါ, တမ့ၢ်ဘၣ်. ဘၣ်ဆၣ်သနာ်က့န့ၣ် စီၤပီလူးဘၣ်သးလၢပဘၣ်ပလီၢ်ပသး, ပဘၣ်တိၢ်သူၣ်တိၢ်သး, ဒ်သိးပသုတလီၤဘျၢလၢဟီၣ်ခိၣ်အတၢ်အၢတၢ်သီအတၢ်ဒဲးဘးအပူၤတဂ့ၤန့ၣ်လီၤ. လဲၤတၢ်လၢတၢ်ကူၣ်သ့လၢပှၤအိၣ်လၢခိမဲာ်ညါ, ဒီးပှ့ၤက့ၤတၢ်ဆၢကတီၢ်တက့ၢ်. တၢ်ခံမံၤလၢကစၢ်ယွၤအခ့အပှၤစီၤပီလူးအဲၣ်ဒိးလၢပကမၤအီၤန့ၣ် ပဘၣ်အိၣ်မူလၢတၢ်ပလီၢ်ပသး ဒ်သိးပသုတကဲထီၣ်တၢ်လီၤဃံၤတဂ့ၤ. ပဘၣ်ပလီၢ်သးတၢ်လၢပစံးကတိၤ, ပဘၣ်ပလီၢ်သးတၢ်လၢပဖံးပမၤတဖၣ် သုတကဲထီၣ်တၢ်ဘၣ်တိၢ်တၢ်လီၤဃံၤအလီၢ်တဂ့ၤ. ပဘၣ်ပလီၢ်သးလၢပသကဲးပဝးတဖၣ် သုတကဲထီၣ်တၢ်ကီတၢ်ခဲ လၢပှၤလၢအိၣ်လၢခိအဂီၢ်တဂ့ၤ. ပဘၣ်သ့ၣ်နီၣ်လီၤပသးထီဘိလၢကစၢ်ယွၤဘၣ်သးလၢပဝဲဒၣ်သ့ၣ်တဖၣ်အံၤန့ၣ် ပမ့ၢ်အကလူး, ဒီးအဝဲဒၣ်ပာ်ဝဲဒ် အံသၣ်တၢ်ကပီၤလၢဟီၣ်ခိၣ်တဘ့ၣ်အချၢလီၤ. လၢတၢ်န့ၣ်အဃိဒၣ်န့ၣ် လၢပှၤအိၣ်လၢခိ ပဒီပုၢ်ဒီဝဲၢ် ပဘူးပတံၢ် ပမိၢ်ပပၢ် လၢတသ့ၣ်ညါဒံးကစၢ်ယ့ၣ်ၡူးခရံာ်ဘၣ်သ့ၣ်တဖၣ်န့ၣ် ပှၤတဖၣ်အံၤန့ၣ် ကသ့ၣ်ညါကစၢ်ယ့ၣ်ၡူးခရံာ်သ့ခီဖျိလၢပတၢ်အိၣ်မူလီၤ. ပတၢ်အိၣ်မူ, ပဖံးပမၤ, ပတၢ်စံးတၢ်ကတိၤ, ပသကဲးပဝး, မ့ၢ်တလီၣ်ဖျါထီၣ်ကစၢ်ယ့ၣ်ၡူးခရံာ်ဘၣ်န့ၣ် ပှၤတဖၣ်အံၤ ကထံၣ်ဘၣ်ကစၢ်ယ့ၣ်ၡူးခရံာ်သ့ဒ်လဲၣ်. ပှၤအါဂၤ အဝဲသ့ၣ်တဖၣ် တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်. ဆိကမိၣ်ကမၣ်ကစၢ်ယ့ၣ်ၡူးခရံာ် မ့ၢ်လၢ ပတၢ်အိၣ်မူသကဲးပဝး လၢပတအိၣ်ဒီးတၢ်ပလီၢ်သးဘၣ်, ကဲထီၣ်တၢ်လီၤဃံၤအလီၢ်လီၤ. လၢတၢ်အံၤအဃိ တၢ်ဆၢကတီၢ်လၢအိၣ်ပှၤ စှၤမ့ၢ်ဂ့ၤ အါမ့ၢ်ဂ့ၤ, ပဘၣ်ဂုာ်ကျဲးစၢး တီၤသူၣ်ပာ်သးမုၢ်မုၢ်နီၢ်နီၢ်, ပတၢ်စံးကတိၤ, ပတၢ်ဖံးတၢ်မၤ, ပသကဲးပဝး, ထီဘိန့ၣ် ပဘၣ်လီၣ်ဖျါထီၣ်ကစၢ်ယ့ၣ်ၡူးခရံာ်. ကစၢ်ယ့ၣ်ၡူးခရံာ် အတၢ်ဃံတၢ်လၤ အသကဲးပဝးအဂ့ၤအဝါ, ကစၢ်ယ့ၣ်ၡူးခရံာ်အတၢ်အဲၣ်တၢ်ကွံ, ကစၢ်ယ့ၣ်ၡူးခရံာ် တၢ်ပာ်သူၣ်ပာ်သးလၢအဂ့ၤန့ၣ် ကဘၣ်ဖျါထီၣ်လၢပတၢ်အိၣ်မူ ပှ့ၤက့ၤတၢ်ဆၢကတီၢ်စံးတၢ်န့ၣ်ခီပညီန့ၣ် ပသုတပျဲဆၢကတီၢ်လဲၤပူၤကွံာ်ပှၤ, ဒီးပတလီၣ်ဖျါဘၣ်ကစၢ်ယ့ၣ်ၡူးခရံာ်တဂ့ၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤပဝဲဒၣ်ကိးနီၢ်ဂၤဒဲး အိၣ်ဒီးပှၤ, ဒ်သိးပကလီၣ်ဖျါထီၣ်သကိးကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤ ကိးနီၢ်ဂၤဒဲးတက့ၢ်. Shalom.